လိာ်သကိးဘၣ်ယွၤအကလုၢ်ကထါ လၢမုၢ်ဂီၤဆၢကတီၢ်အံၤလီၤ. လၢမုၢ်ဂီၤအံၤ လံာ်စီဆှံလၢဘၣ်တၢ်ဃုထၢတ့ၢ်အဂီၢ်န့ၣ် ဒ်မ့ၢ်ကယဖးဖျါတ့ၢ်လံအသိးလီၤ. လံာ်ယိၤဟၣ်အဆၢဒိၣ် 12 အဆၢဖိ 27 တုၤလၢ 33 ဘၣ်ထွဲဒီးတၢ်ဂ့ၢ်န့ၣ် ခရံာ်အတၢ်တူၢ်တၢ်ဒီးတၢ်ဂဲၤဆၢထၢၣ်သမူထီၣ်က့ၤ တၢ်ဂ့ၢ်ခိၣ်တီလၢဟ့ၣ်တ့ၢ်ပှၤ, ဘၣ်ဆၣ်လၢလံာ်စီဆှံပာ်ဖျါဝဲဒၣ်အသိးန့ၣ် ပကမၤလိသကိး, ပကမၤလိသကိးတၢ်ဂ့ၢ်ဖိတဘီဘၣ်တဘီ, ဒ်ယထံၣ်ဝဲ ဒီးယမၤလိန့ၢ်တၢ်အသိးစ့ၢ်ကီးန့ၣ်လီၤ. အဃိသတးဒီးပမ့ၢ်မၤလိက့ၤလံာ်ယိၤဟၣ်, လံာ်ယိၤဟၣ်ပကကွၢ်က့ၤလၢလံာ်ယိၤဟၣ် historical background ပူၤတစဲးန့ၣ်, ဒီးလံာ်ယိၤဟၣ်န့ၣ် ပသ့ၣ်ညါဘၣ်ဝဲဒၣ်လၢ ကစၢ်ယ့ၣ်ၡူးခရံာ်အပျဲၢ်အဘီၣ် လၢမ့ၢ်ဝဲဒၣ် ယိၤဟၣ်အတၢ်ကွဲး, ဒီးပထံၣ်ဘၣ်ဝဲဒၣ်လၢပှၤကွဲးတၢ်ဒ် အလံာ်စီဆှံပာ်ဖျါဝဲဒၣ်ဒ်န့ၣ်, ပမ့ၢ်မၤလိအီၤဒီးပထံၣ်ဘၣ်ဝဲဒ်န့ၣ်လီၤ. ဒ်န့ၣ်အသိးလၢပှၤလၢ ဆူ ပှၤမ့ၢ်တၢ်သ့ၣ်တဖၣ်အိၣ်လဲၣ်န့ၣ် ပမ့ၢ်မၤလိအီၤဒီးပထံၣ်ဘၣ်ဝဲဒၣ်လၢ Jew ဝဲဒၣ် Gentile Christian လၢ the first century အကတၢၢ်အဃိ, ပှၤလၢအိၣ်ဝဲဖဲန့ၣ်လၢမ့ၢ်ဝဲဒၣ်ပှၤ Jewish ဖိသ့ၣ်တဖၣ်, ဒီးပှၤလၢအမ့ၢ်ဝဲဒၣ်ပှၤ တခီဘီမုၢ်ခရံာ်ဖိသ့ၣ်တဖၣ်မ့ၢ်နီၤ, ပှၤ Gentile Christian သ့ၣ်တဖၣ်အအိၣ်န့ၣ် အဝဲကွဲးဝဲအတၢ်ကွဲး ဆူ Jew ဝဲသ့ၣ်တဖၣ်အအိၣ်, Gentile Christian သ့ၣ်တဖၣ်အအိၣ်စ့ၢ်ကီးလီၤ. ဒ်န့ၣ်အသိးပမ့ၢ်ကွၢ်က့ၤလၢလံာ်ယိၤဟၣ်အတၢ်ပညိၣ်အကွၢ်ဆိဒီးအဝဲအတၢ်ကွဲးအံၤန့ၣ် တၢ်ပာ်ဖျါထီၣ်က့ၤဝဲဒၣ် ကစၢ်ယ့ၣ်ၡူးခရံာ်မ့ၢ်ယွၤအဖိခွါ အဝဲပာ်ဖျါထီၣ်ဝဲဒၣ်လၢ တၢ်လၢကစၢ်ယ့ၣ်ၡူးခရံာ် အသးသမူအဂ့ၢ်အကျိၤသ့ၣ်တဖၣ် အတၢ်ဖံးတၢ်မၤသ့ၣ်တဖၣ်, လၢအကျါန့ၣ် ပထံၣ်ဘၣ်ဝဲဒၣ်လၢအဝဲနီၢ်ကစၢ်ဒၣ်ဝဲအတၢ်ပာ်ဖျါန့ၣ်မ့ၢ်ဝဲဒၣ် ယ့ၣ်ၡူးခရံာ်မ့ၢ်ယွၤအဖိခွါ. ဒ်န့ၣ်အသိးလၢလံာ်အတၢ်ပညိၣ်ကွၢ်ဆိဒီးအတၢ်ပာ်ဖျါအပူၤန့ၣ် ပမ့ၢ်မၤလိအီၤဒီးပထံၣ်ဘၣ်ဝဲဒၣ်လၢ ခီဖျိလၢပနာ်ကစၢ်ယ့ၣ်ၡူးခရံာ် မ့ၢ်ယွၤအဖိခွါနီၢ်နီၢ်အဃိန့ၣ် ကမၤန့ၢ်က့ၤတၢ်အုၣ်က့ၤခီၣ်က့ၤ တၢ်မုၢ်လီၤထူလီၤယိာ်မ့ၢ်နီၤ. အဝဲပာ်ဖျါထီၣ်ဝဲတၢ်ဂ့ၢ်သ့ၣ်တဖၣ်န့ၣ် ပထံၣ်ဘၣ်ဝဲဒၣ်လၢလံာ်ယိၤဟၣ်အတၢ်ကွဲးသ့ၣ်တဖၣ်အပူၤလီၤ. အဃိသတးဒီး ပမ့ၢ်မၤလိက့ၤလံာ်ယိၤဟၣ်အပူၤဒီးပထံၣ်ဘၣ်ဝဲဒၣ်လၢ လံာ်ယိၤဟၣ်အတၢ်ပညိၣ်ကွၢ်ဆိသ့ၣ်တဖၣ် လၢအပာ်ဖျါဝဲဒၣ်န့ၣ် လံာ်ယိၤဟၣ်အဆၢဒိၣ် 20 အဆၢဖိ 31 န့ၣ် ဘၣ်ဆၣ်ဒီးဒ်သိးသုကနာ်လၢယ့ၣ်ၡူးခရံာ်မ့ၢ်ယွၤအဖိခွါဒီးသုတၢ်နာ်သဒါဒီး ဒ်သိးသုကန့ၢ်ဘၣ်တၢ်မူလၢအမံၤဒီးတၢ်အံၤတဖၣ်ကွဲးအသးလီၤ. ဒီးလံာ်ယိၤဟၣ်အဆၢဒိၣ် 20 အဆၢဖိ 31 ဒုးပာ်ဖျါဝဲဒၣ် အဝဲလံာ်ဒီတဘ့ၣ်အတၢ်ကွၢ်ဆိ တၢ်ပညိၣ်မ့ၢ်နီၤ, ဒ်သိးသုကနာ်လၢယ့ၣ်ၡူးခရံာ်မ့ၢ်ယွၤအဖိခွါဒီး သုတၢ်နာ်သဒါဒီး ဒ်သိးသုကန့ၢ်ဘၣ်တၢ်မူလၢအမံၤလီၤ. တၢ်မူလၢအမံၤလီၤ. အဃိသတးဒီး ပထံၣ်ဘၣ်ဝဲဒၣ်လၢလံာ်ယိၤဟၣ်အတၢ်ပညိၣ်ကွၢ်ဆိ ဒုးပသ့ၣ်ညါလီၤတံၢ်လီၤ. အဝဲတၢ်ပာ်ဖျါဒ်သိးကစၢ်ယ့ၣ်ၡူးခရံာ်မ့ၢ်ယွၤအဖိခွါ ဒီးခီဖျိလၢပနာ်တၢ်အဃိန့ၣ် ယွၤအဖိခွါနီၢ်နီၢ်အဃိ အဝဲ ပကမၤန့ၢ်က့ၤတၢ်မူလီၤထူလီၤယိာ်လီၤန့ၣ် လံာ်ယိၤဟၣ်အတၢ်ပညိၣ်ကွၢ်ဆိန့ၣ် ပထံၣ်ဘၣ်ဝဲလီၤ. အဃိသတးဒီး လၢမုၢ်ဂီၤအံၤဒုး တၢ်လၢပကမၤလိက့ၤအီၤန့ၣ် မ့ၢ်ဝဲဒၣ် လံာ်ယိၤဟၣ်အဆၢဒိၣ် 12 လီၤ. လံာ်ယိၤဟၣ်အဆၢဒိၣ် 12 န့ၣ် ပမ့ၢ်မၤဖးအီၤလီၤတံၢ်လီၤဆဲးဒီးပထံၣ်ဘၣ်ဝဲဒၣ်လၢ ကစၢ်ယ့ၣ်ၡူးခရံာ် လၢအနီၢ်ကစၢ်ဒၣ်ဝဲန့ၣ် ဟဲလီၤဝဲဆူဟီၣ်ခိၣ် ဒီးအဝဲစံၣ်ကတိၤရၤလီၤတၢ်သးခုကစီၣ်, ဒီးအဝဲနီၢ်ကစၢ်ဒၣ်ဝဲသိၣ်လိသီလိယွၤအပှၤဂီၢ်မုၢ်သ့ၣ်တဖၣ် ဒီးပထံၣ်ဘၣ်ဝဲ. အဃိသတးဒီးလံာ်ယိၤဟၣ် 12 န့ၣ်မ့ၢ်ဝဲဒၣ် တၢ်လၢအပာ်ဖျါထီၣ်ဝဲန့ၣ် the end of Jesus public ministry တၢ်လၢကစၢ်ယ့ၣ်ၡူးခရံာ်မၤဝဲဒၣ်လၢ public ministry န့ၣ် အကတၢၢ်အပိုင်းဖိ ဒီးလၢခံတခါန့ၣ် ပထံၣ်ဘၣ်ဝဲဒၣ်လၢ အဝဲအတၢ်လဲၤဆူ ထူၣ်စုညါအဖီခိၣ် အတၢ်စးထီၣ်အီၤလီၤ. အဝဲကဘၣ်တူၢ်သံအသး, ဖဲန့ၣ်န့ၣ် ပထံၣ်ဘၣ်ဝဲဒၣ် the beginning of his journey to the cross အဝဲကလဲၤဝဲဒၣ်ဆူထူၣ်စုညါအကျဲ, ဒီးကတူၢ်သံအသးလၢပဂီၢ်န့ၣ် လံာ်ယိၤဟၣ်အဆၢဒိၣ် 12 တၢ်ဂ့ၢ်န့ၣ် ပထံၣ်ဘၣ်ဝဲဒၣ်လၢအတၢ်စးထီၣ်အကျဲမ့ၢ်နီၤ. လၢခံ မ့ၢ်ဖးအီၤလၢ ဆၢဒိၣ် 13 တုၤလၢ 17 န့ၣ် ပထံၣ်ဘၣ်ဝဲဒၣ်လၢ အဝဲနီၢ်ကစၢ်ဒၣ်ဝဲန့ၣ် အိၣ်ဒီးအပျဲၢ်အဘီၣ်သ့ၣ်တဖၣ်, အိၣ်ဒီးအပျဲၢ်အဘီၣ်သ့ၣ်တဖၣ်ဒီး ဖဲ 13 ဒီး 17 တၢ်သ့ၣ်တဖၣ်အံၤန့ၣ် ပမ့ၢ်ဖးအီၤဒီး အပျဲၢ်အဘီၣ်သ့ၣ်တဖၣ်ဒီး အဝဲအိၣ်သကိးဝဲဒ်သိးသိး လဲၤသကိးဒ်သိးသိး စံၣ်ကတိၤသကိး သိၣ်လိနဲၣ်လိအပျဲၢ်အဘီၣ်သ့ၣ်တဖၣ် private ministry မ့ၢ်နီၤ, အဝဲက့ၤစးထီၣ်က့ၤဝဲဒၣ်လၢအပျဲၢ်အဘီၣ်သ့ၣ်တဖၣ်အအိၣ်, တဘျီဒုးအဝဲစးထီၣ်ဝဲဒၣ်လၢ public ministry အဝဲစးထီၣ်ဝဲ, ဒီးတုၤမ့ၢ်အဝဲကလဲၤဝဲဒၣ် တၢ်စးထီၣ်တထူၣ်စုညါအကျဲလီၤ. လဲၤဝဲဒၣ်လီၤအဆၢကတီၢ် ဒီးအလီၢ်ခံန့ၣ် ပထံၣ်ဘၣ်ဝဲဒၣ်လၢအဝဲ focus က့ၤဝဲဒၣ်လၢ private ministry လၢအပျဲၢ်အဘီၣ်သ့ၣ်တဖၣ်အအိၣ် ဒီးသိၣ်လိနဲၣ်လိအပျဲၢ်အဘီၣ်သ့ၣ်တဖၣ်န့ၣ် ပထံၣ်ဘၣ်ဝဲလီၤ. အဃိသတးဒီး ပကမၤလိက့ၤ ဒ် 27 တုၤလၢ 33 အတၢ်ဂ့ၢ်သ့ၣ်တဖၣ်အဖီခိၣ် တၢ်လၢပထံၣ်ဘၣ်အီၤ ဖဲ 27 န့ၣ် ပထံၣ်ဘၣ်ဝဲဒၣ်လၢကစၢ်ခရံာ်အတၢ်သူၣ်ကိၢ်သးဂီၤဒီးအတၢ်အဲၣ်လီၤဒိကနၣ်အီၤ တၢ်အဲၣ်လီၤဒိကနၣ် ဖဲန့ၣ်န့ၣ် ပထံၣ်ဘၣ်ဝဲဒၣ်လၢ တၢ်ကတိၤလၢအဝဲစူးကါသ့ၣ်တဖၣ်အဖီခိၣ်န့ၣ် ပသ့ၣ်ညါလီၤ တၢ်သူၣ်ကိၢ်သးဂီၤသ့ၣ်တဖၣ်အိၣ်ဝဲ အဃိသတးဒီး တၢတမံၤန့ၣ်မ့ၢ်ဝဲဒၣ် human suffering ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲန့ၣ် ဟဲလီၤဆူဟီၣ်ခိၣ်န့ၣ် ဟံးန့ၢ်ဝဲဒၣ်ပှၤကညီအက့ၢ်အဂီၤလၢလၢပှဲၤပှဲၤလီၤ. နီၢ်ခိမ့ၢ်ဂ့ၤ လၢသးသူလၢသးမ့ၢ်ဂ့ၤန့ၣ် ပထံၣ်ဘၣ်ဝဲဒၣ်လၢ အဝဲနီၢ်ကစၢ်ဒၣ်ဝဲဟံးန့ၢ်ဝဲဒၣ် ပှၤကညီအက့ၢ်အဂီၤလၢလၢပှဲၤပှဲၤ တၢ်ပာ်ဖျါထီၣ်ဝဲဒၣ်ခရံာ်အတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ် လၢအတၢ်ကတိၤလၢမ့ၢ်ဝဲဒၣ် ခဲကနံၣ်အံၤ ယသူၣ်ကိၢ်ယသးကိၢ်လီၤ. ဒီးဒ်မ့ၢ်ပှၤကူပှၤကညီ ဒုးတၢ်လၢကဟဲဘၣ်ကွၢ်ဆၢၣ်မဲာ်အီၤ ကဘၣ်ကွၢ်ဆၢၣ်မဲာ်အီၤသ့ၣ်တဖၣ် သ့ၣ်ညါဆိဘၣ်စဲၤဝံၤ သ့ၣ်ညါဆိဘၣ်စဲၤအဃိသတးဒီး အဝဲနီၢ်ကစၢ်ဒၣ်ဝဲန့ၣ် အိၣ်ဒီးတၢ်သူၣ်ကိၢ်သးဂီၤဒ်ပှၤကညီတဂၤအသိး ပှၤကညီတဂၤအသိး အဃိသတးဒီးပထံၣ်ဘၣ်ဝဲဒၣ်လၢလံာ်စီဆှံတဆၢအံၤန့ၣ် ဒုးတၢ်ပာ်ဖျါဝဲဒၣ်န့ၣ် မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်မ့ၢ်ဒ်ဟံးန့ၢ်ပှၤကညီအက့ၢ်အဂီၤလၢလၢပှဲၤပှဲၤအသိးလီၤ. အဃိသတးဒီးလံာ်မးသဲအဆၢဒိၣ် 26, 38 န့ၣ် ပာ်ဖျါထီၣ်ဝဲဒၣ် တူၢ်နုာ်တစုစံးဘၣ်အီၤ, တၢ်သးအုးအိၣ်ဝးတရံးယၤ တုၤယကသံတ့ၢ်လီၤ, အိၣ်ဖဲအံၤဒီးဆိးသီဒီးယၤတက့ၢ်. ကစၢ်ယ့ၣ်ၡူးခရံာ် အနီၢ်ကစၢ်ဒၣ်ဝဲပာ်ဖျါထီၣ်ဝဲဒၣ် တၢ်သးအုးအိၣ်ဝးတရံးယၤ ဒီးခီဖျိလၢအဝဲနီၢ်ကစၢ်ဒၣ်ဝဲန့ၣ် ကဘၣ်တူၢ်သံအသးလၢထူၣ်စုညါအလိၤလီၤ. သ့ၣ်ညါတၢ်ဂ့ၢ်အံၤ, ဒီးအဝဲနီၢ်ကစၢ်ဒၣ်ဝဲ ပာ်ဖျါထီၣ်ဝဲလီၤတံၢ်လီၤဆဲးလီၤ. တၢ်သးအုးအိၣ်ဝးတရံးဒီးယၤ, ဒီးယကသံတ့ၢ်လီၤ. အိၣ်ဒီးတၢ်ဘၣ်ယိၣ်သ့ၣ်တဖၣ်, တၢ်သူၣ်ကိၢ်သးဂီၤသ့ၣ်တဖၣ်, လၢအဝဲနီၢ်ကစၢ်ဒၣ်ဝဲကဘၣ်လဲၤခီဖျိဘၣ်ကွၢ်ဆၢၣ်မဲာ်တၢ်လီၤအဆၢကတီၢ်န့ၣ်, အိၣ်ဒီးတၢ်သူၣ်အုးသးအုး တုၤဒၣ်လဲာ်အဝဲပာ်ဖျါထီၣ်ဝဲဒၣ် ယကသံတ့ၢ်လီၤ. အိၣ်ဒီးတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်လီၤ. ဘၣ်ဆၣ်ပထံၣ်ဘၣ်ဝဲဒၣ်လၢအဆၢဖိ 38, 26, 38 န့ၣ် တၢ်လၢလီခီအံၤလၢပူၤကွံာ်ယၤမ့ၢ်သ့ဒီး မ်လၢပူၤကွံာ်ယၤ ဘၣ်ဆၣ်ဖဲဒၣ်ယသးတမ့ၢ်ဘၣ်, ဖဲဒၣ်နသးလီၤ. အဃိသတးဒီးလံာ်စီဆှံပာ်ဖျါထီၣ်ဝဲလီၤတံၢ်လီၤဆဲးလီၤ. ခရံာ်တၢ်အိၣ်ဒီးတၢ်သူၣ်ကိၢ်သးဂီၤဒ်ပှၤကညီတဂၤအသိး, ဒီးပထံၣ်ဘၣ်စ့ၢ်ကီးဝဲဒၣ်လၢအဝဲနီၢ်ကစၢ်ဒၣ်ဝဲ တၢ်အဲၣ်လီၤဒိကနၣ်ထွဲ ယွၤအတၢ်သုးတၢ်ကျဲၤသ့ၣ်တဖၣ်စ့ၢ်ကီးလီၤ. လီခီအံၤလၢပူၤကွံာ်ယၤမ့ၢ်သ့ဒီး မ်လၢပူၤကွံာ်ယၤတက့ၢ်. ဘၣ်ဆၣ်ဒီးဖဲဒၣ်ယသးတမ့ၢ်ဘၣ်, ဖဲဒၣ်နသးလီၤ. အဃိသတးဒီး ပထံၣ်ဘၣ်ဝဲဒၣ်လီၤ. ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲန့ၣ် အဝဲနီၢ်ကစၢ်ဒၣ်ဝဲမၤလဲၤပှဲၤက့ၤဝဲဒၣ် အတၢ်တိာ် လၢမ့ၢ်ဝဲဒၣ် divine purpose တၢ်ကစၢ်ယွၤအနီၢ်ကစၢ်ဒၣ်ဝဲပၢ်အနီၢ်ကစၢ်ဒၣ်ဝဲန့ၣ် အဝဲအိၣ်ဒီးအတၢ်သုးတၢ်ကျဲၤသ့ၣ်တဖၣ် လၢပဝဲပှၤကညီဆိကမိၣ်ဝဲတသ့, ဆိကမိၣ်ဝဲတထီၣ်ဘးသ့ၣ်တဖၣ်, တၢ်သ့ၣ်တဖၣ်အံၤန့ၣ် အဝဲမၤလဲၤပှဲၤဝဲ. အဃိသတးဒီး လၢတၢ်ဂ့ၢ်အံၤအဖီခိၣ်န့ၣ် ပမ့ၢ်ဆိကမိၣ်အီၤဒီးပသ့ၣ်ညါလီၤ. မ့ၢ်တၢ်ဆၢကတီၢ်တကတီၢ်လၢတၢ်မၤလဲၤပှဲၤက့ၤယွၤတၢ်ပှ့ၤက့ၤဟီၣ်ခိၣ်ဖိ, ယွၤတၢ်ပှ့ၤက့ၤဟီၣ်ခိၣ်ဖိလၢအတၢ်သုးတၢ်ကျဲၤတမံၤအဖီခိၣ်, ကစၢ်ယွၤအနီၢ်ကစၢ်ဒၣ်ဝဲအိၣ်ဒီးအတၢ်သုးတၢ်ကျဲၤခီဖျိလၢ ဖိခွါအတၢ်တူၢ်သံအသးအဖီခိၣ်ဒၣ်လဲာ်န့ၣ် ပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်ဒုး ကမ့ၢ်တၢ်လၢတၢ်ပှဲၤလီၤ. ယွၤအိၣ်ဒီးအတၢ်သုးတၢ်ကျဲၤအသိးန့ၣ် ကစၢ်ယ့ၣ်ၡူးခရံာ်လၢအမ့ၢ်ဖိခွါကစၢ်အံၤ ကဘၣ်မၤလဲၤပှဲၤက့ၤအီၤလီၤ. ကဘၣ်မၤလဲၤပှဲၤက့ၤအီၤ. အဃိသတးဒီးလံာ်ယိၤဟၣ်အဆၢဒိၣ် 18 အဆၢဖိ 37 န့ၣ် ပာ်ဖျါထီၣ်ဝဲဒၣ် မၤသးဒ်န့ၣ်ဒီးစီၤပီလးစံးဘၣ်အီၤ, မ့မ့ၢ်ဒ်န့ၣ်ဒီးနမ့ၢ်စီၤပၤတဂၤ, ယ့ၣ်ၡူးစံးဆၢဝဲ, နစံးတၢ်လၢယမ့ၢ်စီၤပၤတဂၤလီၤ. ဒ်သိးယကူၣ်ယသးလၢတၢ်မ့ၢ်တၢ်တီအဂ့ၢ်ဒီးယအိၣ်ဖျဲၣ်, ဒီးယဟဲလီၤလၢဟီၣ်ခိၣ်ချၢလံ. ယအဲၣ်ပှၤလၢအဘၣ်ဃးဒီးတၢ်မ့ၢ်တၢ်တီန့ၣ် ဒိကနၣ်ယကလုၢ်လီၤ. ဒ်သိးယကကူၣ်ယသးလၢတၢ်မ့ၢ်တၢ်တီအဂ့ၢ်, ဒီးယအိၣ်ဖျဲၣ်, ဒီးယဟဲလီၤလၢဟီၣ်ခိၣ်ချၢလံ. ပာ်ဖျါထီၣ်ဝဲဒၣ် ယကူၣ်ယသးလၢတၢ်မ့ၢ်တၢ်တီအဂ့ၢ် ပၢ်ကစၢ်လၢအမ့ၢ်အတီဝဲ, အိၣ်ဒီးအတၢ်သုးတၢ်ကျဲၤ, တၢ်သ့ၣ်တဖၣ်အံၤအဖီခိၣ်န့ၣ် အဝဲကဒုးနဲၣ်ဖျါထီၣ်ဝဲ, ကအုၣ်အသးဝဲအဂီၢ်န့ၣ် အဝဲနီၢ်ကစၢ်ဒၣ်ဝဲဟဲအိၣ်ဖျဲၣ်ထီၣ်ဝဲလီၤ. က အပှၤလၢအဘၣ်ဃးဒီးတၢ်မ့ၢ်တၢ်တီန့ၣ် ဒိကနၣ်ယကလုၢ်ကထါလီၤ. အဃိသတးဒီးပသ့ၣ်ညါဘၣ်လၢကစၢ်ယ့ၣ်ၡူးခရံာ် တၢ်လၢအတၢ်တူၢ်သံအသးလၢပဂီၢ်အံၤန့ၣ် မ့ၢ်တၢ်တခါလၢအမၤလဲၤပှဲၤက့ၤယွၤတၢ်ပှ့ၤက့ၤဟီၣ်ခိၣ်ဖိ, ယွၤတၢ်ပှ့ၤက့ၤဟီၣ်ခိၣ်ဖိန့ၣ် ပထံၣ်ဘၣ်ဝဲဒၣ်လီၤ. Jürgen Moltmann အဝဲတဲဝဲဒၣ်ဒ်လဲၣ်န့ၣ် တၢ်တူၢ်သံသးလၢပာ် ထူၣ်စုညါအံၤန့ၣ် ပာ်ဖျါထီၣ်ဝဲဒၣ်ယွၤအတၢ်တူၢ်တၢ်လၢဟီၣ်ခိၣ်အတၢ်ဟးဂူာ်ဟးဂီၤအဂီၢ်လီၤ. ကစၢ်ယ့ၣ်ၡူးခရံာ်အတၢ်တူၢ်သံအသးလၢထူၣ်စုညါအံၤန့ၣ် အဝဲပာ်ဖျါထီၣ်ဝဲဒၣ် ယွၤအတၢ်တူၢ်တၢ်လၢဟီၣ်ခိၣ်အတၢ်ဟးဂူာ်ဟးဂီၤ, အဝဲပာ်ဖျါထီၣ်ဝဲဒၣ်လၢခရံာ်အတၢ်တူၢ်သံသးအံၤ ပာ်ဖျါထီၣ်ဝဲဒၣ်ယွၤအတၢ်အဲၣ် ဒ်န့ၣ်အသိးလီၤ. အဝဲအတၢ်ကွဲးအဖီခိၣ်န့ၣ် ပမ့ၢ်ဆိကမိၣ်အီၤဒီး ယွၤတမ့ၢ်ထဲလၢအကွၢ်တၢ်ထဲလၢပှၤကညီအတၢ်တူၢ်ဘၣ်ဘၣ်. မ့ၢ်စ့ၢ်ကီး ယွၤတဂၤလၢအနီၢ်ကစၢ်ဒၣ်ဝဲ တူၢ်ဝဲဒ်ပှၤကညီတဂၤအသိး ပာ်ဖျါထီၣ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်တူၢ်သံသးအံၤစ့ၢ်ကီး မ့ၢ်တၢ်တခါလၢယွၤတူၢ်တၢ်လၢပဂီၢ်, ယွၤတူၢ်တၢ်လၢပဂီၢ် ဒ်ပတူၢ်ဘၣ်တၢ်အသိး အဝဲနီၢ်ကစၢ်ဒၣ်ဝဲတူၢ်တၢ်လၢပဂီၢ် ဒီးပှၤကညီအိၣ်ဒီးတၢ်ဒဲးဘးတဖၣ်န့ၣ် ကမၤန့ၢ်က့ၤတၢ် တူၢ်ဝဲဒၣ်လၢပှၤကညီအဂီၢ်လီၤ. ယွၤအနီၢ်ကစၢ်ဒၣ်ဝဲန့ၣ် ဟ့ၣ်လီၤဝဲ ဖိသၣ်ဘိလၢပဂီၢ်, ဒီးဖိခွါကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲဘၣ်တူၢ်သံသးလၢထူၣ်စုညါအလိၤအံၤစ့ၢ်ကီး မ့ၢ်တၢ်တမံၤဃီလၢယွၤတူၢ်တၢ်လၢပဂီၢ်လီၤ. ပထံၣ်ဘၣ်ဝဲဒၣ်လၢအဝဲအတၢ်ကွဲး အဃိသတးဒီး ကစၢ်ယ့ၣ်ၡူးခရံာ်အတၢ်တူၢ်သံသးသ့ၣ်တဖၣ်အံၤန့ၣ် မ့ၢ်တၢ်တိာ်လၢယွၤတိာ်လီၤဝဲ, ဒီးယွၤတၢ်သုးတၢ်ကျဲၤတမံၤလၢ ပဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်, ဒ်န့ၣ်အသိးလီၤ. မ့ၢ်စ့ၢ်ကီး ယွၤအတၢ်တူၢ်တၢ်လၢပဝဲပှၤကညီအဂီၢ်န့ၣ် ပသ့ၣ်ညါဘၣ်လၢလံာ်စီဆှံတတီၤအံၤအတၢ်ပာ်ဖျါစ့ၢ်ကီးလီၤ. ဆၢဖိ 28 ဒီးတုၤလၢ 30 န့ၣ် ယွၤအတၢ်လၤကပီၤလၢတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်အပူၤ, ဟးဝံသးစူၤလီၤနီၤ, မ့ၣ်အူသံအဃိသတးန့ၣ် ယကဆ့မ့ၣ်အူတစဲးပူၤ, ယွၤအတၢ်လၤတၢ်ကပီၤလၢတၢ် ဖဲန့ၣ်န့ၣ် ပထံၣ်ဘၣ်ဝဲဒၣ်လၢဆၢဖိ 28, 30 အပူၤန့ၣ် တၢ်လၢပာ်ဖျါထီၣ်ဝဲဒၣ် တၢ်ကလုၢ်သီၣ်လၢမူခိၣ်, ဒီးယဒုးလၤကပီၤလံ, ဒီးယကဒုးလၤကပီၤကဒီးလီၤ. ဒီးပထံၣ်ဘၣ်ဝဲဒၣ်လၢတၢ်ကတိၤလၢအစူးကါဝဲ လၢမ့ၢ်ဝဲဒၣ်တၢ်ကလုၢ်သီၣ်လၢမူခိၣ်, ယဒုးလၤကပီၤလံ, ဒီးယကဒုးလၤကပီၤကဒီးလီၤ. အဃိသတးဒီးပထံၣ်ဘၣ်ဝဲဒၣ်လၢ ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲပူၤကွံာ်တၢ်အိၣ်မူလၢအဝဲအိၣ်မူတ့ၢ်, ခရံာ်အတၢ်ဟံးန့ၢ်က့ၤပှၤကညီအက့ၢ်အဂီၤဒီး အဝဲမၤဝဲတၢ်သးခုကစီၣ်တၢ်မၤသ့ၣ်တဖၣ်, တၢ်သးခုကစီၣ်တၢ်မၤ, ဒီးတၢ်လီၤလးသ့ၣ်တဖၣ်, တၢ်သိၣ်လိတဖၣ်န့ၣ် ဒုးကဲထီၣ်က့ၤတၢ်လၤကပီၤလၢယွၤအဂီၢ်, ဒုးကဲထီၣ်က့ၤတၢ်လၤကပီၤလၢယွၤအဂီၢ်, ဒ်န့ၣ်အသိး future အတၢ်အိၣ်မူ, တၢ်လၢကစၢ်ယ့ၣ်ၡူးခရံာ်ကဘၣ်တူၢ်တၢ်, ကဘၣ်လူၤထီၣ်အသးလၢထူၣ်စုညါအလိၤ, ဒီးအတၢ်ဂဲၤဆၢထၢၣ်သမူထီၣ်က့ၤသ့ၣ်တဖၣ်အံၤစ့ၢ်ကီး, မ့ၢ်တၢ်တခါလၢကကဲထီၣ်စ့ၢ်ကီးလၢတၢ်လၤကပီၤလၢယွၤအဂီၢ်လီၤ. တၢ်လၤကပီၤလၢယွၤအဂီၢ်လီၤ. အဃိသတးဒီး ပသ့ၣ်ညါဘၣ်ဝဲဒၣ်လၢကစၢ်ယ့ၣ်ၡူးခရံာ်အတၢ်တူၢ်ဘၣ်သ့ၣ်တဖၣ်အံၤန့ၣ် မ့ၢ်ဒ်သိးပၢ်ကစၢ်အလၤကပီၤကအိၣ်ဖျါထီၣ်ဝဲအဂီၢ်, အဝဲအိၣ်မူဝဲ တၢ်အိၣ်မူလၢအပူၤကွံာ်သ့ၣ်တဖၣ်, ဒ်ပစံးတ့ၢ်အသိး တၢ်သးခုကစီၣ်တၢ်မၤအဂီၢ်မ့ၢ်ဂ့ၤ, လၢတၢ်လီၤလးသ့ၣ်တဖၣ် တၢ်သိၣ်လိနဲၣ်လိသ့ၣ်တဖၣ်အံၤစ့ၢ်ကီး ကဲထီၣ်က့ၤတၢ်လၤကပီၤအသိးန့ၣ်, အဝဲတၢ်လူၤထီၣ်အသးလၢထူၣ်စုညါဒီးတၢ်ဂဲၤဆၢထၢၣ်သမူထီၣ်က့ၤသ့ၣ်တဖၣ်အံၤန့ၣ် ပထံၣ်ဘၣ်ဝဲဒၣ်လၢ ကကဲထီၣ်က့ၤစ့ၢ်ကီး တၢ်လၤတၢ်ကပီၤလၢယွၤအဂီၢ်လီၤန့ၣ် လံာ်စီဆှံအံၤပာ်ဖျါစ့ၢ်ကီးလီၤ. ဒ်န့ၣ်အသိး ပထံၣ်ဘၣ်ဝဲဒၣ်လၢယွၤအတၢ်သုးတၢ်ကျဲၤတမံၤလီၤ. လံာ်မၤတၢ်အဆၢဒိၣ် 2 ဆၢဖိ 23 န့ၣ် အဝဲဒၣ်တဂၤဘၣ်တၢ်ဟ့ၣ်လီၤကွံာ် ဒ်ယွၤတၢ်ကူၣ်ပာ်, ဒီးတၢ်သ့ၣ်ညါဘၣ်အသိးန့ၣ်, ဒီးသုဟံးန့ၢ်, ဒီးသုဆၢထီၣ်အီၤလၢထူၣ်စုညါအလိၤ, ဒီးမၤသံအီၤလၢပှၤအဲၣ်တဖၣ်အစုပူၤလီၤ. အဝဲဒၣ်တဂၤန့ၣ်ဘၣ်တၢ်ဟ့ၣ်လီၤကွံာ် ဒ်ယွၤတၢ်ကူၣ်ပာ်, ဒီးပသ့ၣ်ညါဘၣ်ဝဲဒၣ်လၢယွၤအိၣ်ဒီးအတၢ်ကူၣ် လၢကဘၣ်ဟ့ၣ်လီၤအသးလီၤ လၢပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်. တၢ်သ့ၣ်ညါဘၣ်အသိးန့ၣ် သုဟံးန့ၢ် သုဆၢထီၣ်အီၤလၢထူၣ်စုညါအလိၤ, ဒီးမၤသံအီၤလၢပှၤအဲၣ်ဖိတဖၣ်အဂီၢ်. ဒီးအဃိသတးဒီးအဆၢဖိ 30 န့ၣ် ပထံၣ်ဘၣ်ဝဲဒၣ်လၢ ခရံာ်အနီၢ်ကစၢ်ဒၣ်ဝဲကတိၤဝဲ လၢတၢ်ကလုၢ်သီၣ်န့ၣ် တမ့ၢ်ယဂီၢ်ဘၣ်, မ့ၢ်လၢသုဂီၢ်လီၤ. အနီၢ်ကစၢ်ဒၣ်ဝဲအတၢ်တူၢ်ဘၣ်သ့ၣ်တဖၣ်အံၤန့ၣ် မ့ၢ်ဝဲဒၣ်ပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်. ဒ်န့ၣ်အသိးလီၤ ပဆိကမိၣ်က့ၤအီၤဒီးပသ့ၣ်ညါလၢယွၤလၤကပီၤအိၣ်စ့ၢ်ကီးလီၤ. ယွၤလၤကပီၤစ့ၢ်ကီးအဂီၢ်လီၤ. ဒ်လံာ်မၤတၢ် 2:23 ပာ်ဖျါထီၣ်ဝဲဒၣ် ယွၤအတၢ်ကူၣ်ပာ်အိၣ်ဘၣ်စဲလၢပဂီၢ်, ဒီးပဝဲဒၣ်သ့ၣ်တဖၣ်ပဂီၢ်စ့ၢ်ကီးလီၤ. အဃိသတးဒီး လၢ 20, 30 အတၢ်ဂ့ၢ်ဒုးပာ်ဖျါထီၣ်ဝဲဒၣ် တၢ်လၤကပီၤ, ယွၤအတၢ်လၤကပီၤလၢတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်အဃိန့ၣ် ပထံၣ်ဘၣ်ဝဲ လၢခရံာ်အနီၢ်ကစၢ်ဒၣ်ဝဲအတၢ်တူၢ်တၢ်သ့ၣ်တဖၣ်အဃိန့ၣ်လီၤ. ကဲ 31 ဒီး 33 န့ၣ် ပထံၣ်ဘၣ်ဝဲဒၣ်တၢ်ဂ့ၢ်လၢမ့ၢ်ဝဲဒၣ်တၢ်စံၣ်ညီၣ်ဒီးတၢ်မၤနၢၤ ဖဲန့ၣ်န့ၣ် ပထံၣ်ဘၣ်ဝဲဒၣ်လၢတၢ်ကတိၤလၢမ့ၢ်ဝဲဒၣ် ခဲကနံၣ်အံၤ ဟီၣ်ခိၣ်ကဘၣ်တၢ်စံၣ်ညီၣ်လီၤ. အဃိသတးဒီး ပထံၣ်ဘၣ်ဝဲဒၣ်လၢကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲကဘၣ်တူၢ်သံသးလၢထူၣ်စုညါအလိၤ, ဒီးတၢ်တူၢ်သံသးလၢထူၣ်စုညါအံၤန့ၣ် ဟဲစိာ်န့ၢ်က့ၤတၢ်စံၣ်ညီၣ်လၢတၢ်ဒဲးဘးသ့ၣ်တဖၣ်အဂီၢ် ဒ်န့ၣ်အသိးလီၤ တၢ်အုၣ်က့ၤခီၣ်က့ၤလၢပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်စ့ၢ်ကီးလီၤ. ခဲကနံၣ်အံၤ အဝဲတဲဝဲဒၣ်ဟီၣ်ခိၣ်ကဘၣ်တၢ်စံၣ်ညီၣ်အီၤ, ဟီၣ်ခိၣ်ကဘၣ်တၢ်စံၣ်ညီၣ်အီၤ. အဃိသတးဒီး ထူၣ်စုညါအဖီခိၣ် တၢ်လၢကစၢ်ခရံာ်တူၢ်သံအသးသ့ၣ်တဖၣ်အံၤန့ၣ် လၢတၢ်ဒဲးဘးအဂီၢ်စ့ၢ်ကီး အိၣ်ဒီးတၢ်စံၣ်ညီၣ်က့ၤ, ဒီးပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်စ့ၢ်ကီး ကကဲထီၣ်က့ၤတၢ်အုၣ်က့ၤခီၣ်က့ၤန့ၣ် ပထံၣ်ဘၣ်ဝဲလီၤ. လံာ်ယိၤဟၣ်အဆၢဒိၣ် 3 အဆၢဖိ 17, 19 န့ၣ် ပာ်ဖျါထီၣ်ဝဲဒၣ်, အဂ့ၢ်ဒ်အံၤ, ယွၤမဲာ်လီၤအဖိခွါဆူဟီၣ်ခိၣ်အံၤ ဒ်သိးအကစံၣ်ညီၣ်ဟီၣ်ခိၣ်ဖိဘၣ်. မ့ၢ်ဒ်သိးဟီၣ်ခိၣ်ဖိကဘၣ်တၢ်အုၣ်က့ၤခီၣ်က့ၤလၢအီၤလီၤ. ပှၤလၢအစူၢ်က့ၤနာ်က့ၤအီၤ တဘၣ်ဘၣ်တၢ်စံၣ်ညီၣ်ဘၣ်. မ့မ့ၢ်ပှၤလၢအတစူၢ်တနာ်အီၤန့ၣ် ဘၣ်တၢ်စံၣ်ညီၣ်ခဲကနံၣ်အံၤလီၤ. အဂ့ၢ်ဒ်အံၤ, တနာ်ဘၣ်ယွၤအဖိခွါတဂၤဃီအမံၤဘၣ်. ဒီးတၢ်စံၣ်ညီၣ်အံၤ တၢ်ကပီၤဟဲလီၤလၢဟီၣ်ခိၣ်, ဒီးပှၤကညီအဲၣ်တၢ်ခံအါန့ၢ်တၢ်ကပီၤတက့ၢ်လီၤ. အဂ့ၢ်ဒ်အံၤ, အတၢ်မၤမ့ၢ်အဲၣ်အသိးလီၤ. ဖဲအံၤန့ၣ် ပထံၣ်ဘၣ်ဝဲဒၣ်လၢပှၤလၢအစူၢ်က့ၤနာ်က့ၤအီၤန့ၣ် တဘၣ်တၢ်စံၣ်ညီၣ်အီၤဘၣ်. မ့မ့ၢ်ပှၤလၢအတစူၢ်တနာ်ဘၣ်န့ၣ် ဘၣ်တၢ်စံၣ်ညီၣ်အီၤ. အဃိသတးဒီး ပထံၣ်ဘၣ်ဝဲဒၣ်လၢကစၢ်ခရံာ်အနီၢ်ကစၢ်ဒၣ်ဝဲန့ၣ် ပာ်ဖျါထီၣ်ဝဲဒၣ်လၢ ခဲကနံၣ်အံၤ ဟီၣ်ခိၣ်ကဘၣ်တၢ်စံၣ်ညီၣ်အီၤလီၤ. ထူၣ်စုညါအကျဲလၢအဝဲလဲၤတ့ၢ်လံဝဲန့ၣ် ပှၤလၢအတနာ်ဘၣ်သ့ၣ်တဖၣ်န့ၣ် ခီဖျိလၢအတၢ်ဒဲးဘးအဃိန့ၣ် ကဘၣ်တၢ်စံၣ်ညီၣ်အီၤ, ဒီးကဘၣ် ပှၤလၢအနာ်အီၤသ့ၣ်တဖၣ်စ့ၢ်ကီး ကဘၣ်တၢ်အုၣ်က့ၤခီၣ်က့ၤအီၤ, ခီဖျိလၢအဝဲသ့ၣ်အနာ်တၢ်အဃိ, တၢ်စံၣ်ညီၣ်စ့ၢ်ကီးပထံၣ်ဘၣ်ဝဲ. ဒ်န့ၣ်အသိး ဖဲအံၤန့ၣ်ပထံၣ်ဘၣ်ဝဲ တၢ်ဂ့ၢ်လၢခံတခါန့ၣ်မ့ၢ်ဝဲဒၣ် ဟီၣ်ခိၣ်အခိၣ်ကဘၣ်ဟီထီၣ်ကွံာ်အီၤလီၤ. ဟီၣ်ခိၣ်အခိၣ် တၢ်ဒ်ပစံးတၢ်အသိး ပသ့ၣ်ညါလီၤ မုၣ်ကီၤလံၢ် လၢအဝဲအတၢ်တူၢ်သံသးလၢထူၣ်စုညါအံၤန့ၣ် မ့ၢ်တၢ်ပနီၣ်တမံၤလၢအမၤနၢၤမုၣ်ကီၤလံၢ်လီၤ. မုၣ်ကီၤလံၢ်အစိကမီၤလၢအိၣ်ဝးတရံးတ့ၢ်လံလၢဟီၣ်ခိၣ် ဒီးဟီၣ်ခိၣ်ဖိခဲလၢာ်ပူၤ တၢ်လၢအိၣ်ဝဲတၢ်အဲၣ်တၢ်သီတမံၤလၢ်လၢ်အံၤစ့ၢ်ကီး ပသ့ၣ်ညါလီၤ. မုၣ်ကီၤလံၢ်အစိကမီၤအိၣ်ဝးတရံးအီၤ. အဃိသတးဒီး ခီဖျိလၢအဝဲအတၢ်တူၢ်သံသးလၢထူၣ်စုညါအံၤန့ၣ် မ့ၢ်တၢ်ပနီၣ်တမံၤလၢအမၤနၢၤက့ၤမုၣ်ကီၤလံၢ်လီၤ. ကလီးစဲအဆၢဒိၣ် 2 အဆၢဖိ 15 န့ၣ် ပာ်ဖျါထီၣ်ဝဲဒၣ် ဒီးဂုာ်န့ၢ်ဆူၣ်တၢ်အဒိၣ်အခိၣ်, ဒီးအတၢ်ဆိကမိၣ်တၢ် ဒုးနဲၣ်ဖျါအီၤ ဒီးမၤနၢၤအီၤလၢထူၣ်စုညါအလိၤလီၤ. ဒုးနဲၣ်အိၣ်ဖျါအီၤ ဒီးမၤနၢၤအီၤလၢထူၣ်စုညါအလိၤလီၤ. အဃိသတးဒီးပသ့ၣ်ညါဘၣ်လၢကစၢ်ယ့ၣ်ၡူးခရံာ်အတၢ်တူၢ်တၢ်လၢ ပဝဲပှၤဟီၣ်ခိၣ်ဖိအံၤသ့ၣ်တဖၣ်အံၤစ့ၢ်ကီး မ့ၢ်ပသ့ၣ်ညါလီၤ. တၢ်ဂ့ၢ်အံၤန့ၣ် မ့ၢ်တၢ်တခါလၢအမၤနၢၤက့ၤမုၣ်ကီၤလံၢ် မၤနၢၤက့ၤမုၣ်ကီၤလံၢ်. အဃိသတးဒီးလံာ်စီဆှံပာ်ဖျါထီၣ်ဝဲဒၣ် ဟီၣ်ခိၣ်အခိၣ်အံၤန့ၣ် ကဘၣ်ဟီထီၣ်ကွံာ်အီၤ. လၢခံတခါန့ၣ် ပထံၣ်ဘၣ်ဝဲဒၣ်လၢ ယဲဒၣ်အံၤ ယမ့ၢ်ဘၣ်ယူာ်ထီၣ်သးလၢဟီၣ်ခိၣ်ချၢဒီး ယကမူဃီပှၤခဲလၢာ်ဆူယအိၣ်လီၤ. ဆၢဖိ 32 န့ၣ် အဝဲနီၢ်ခိအတၢ်လူၤထီၣ်သးလၢထူၣ်စုညါအလိၤန့ၣ် ပထံၣ်ဘၣ်ဝဲဒၣ်လၢ ယဘၣ်ယူာ်ထီၣ်သးလၢဟီၣ်ခိၣ်ချၢဒီး အဝဲနီၢ်ကစၢ်ဒၣ်ဝဲတၢ်မၤနၢၤက့ၤဟီၣ်ခိၣ်တၢ်သံ ဒီးကကဲထီၣ်က့ၤ တၢ်ဆိၣ်ဂ့ၤလၢပှၤဂီၢ် လၢမ့ၢ်ဝဲဒၣ် ယကမူဃီပှၤခဲလၢာ်ဆူယအိၣ်. အဃိသတးဒီးလံာ်ယိၤဟၣ်အဆၢဒိၣ် 3 အဆၢဖိ 14 န့ၣ် ဒ်စီၤမိၤၡ့ယူာ်ထီၣ်ဂုာ်လၢပှၢ်မုၢ်ကနၢအသိး ပှၤကညီဖိခွါအံၤကဘၣ်တၢ်ယူာ်ထီၣ်ဒ်န့ၣ်အသိးလီၤ. အဝဲနီၢ်ကစၢ်ဒၣ်ဝဲန့ၣ် ဖဲအံၤန့ၣ် ပထံၣ်ဘၣ်ဝဲဒၣ်လၢစီၤမိၤၡ့ အတၢ်ဂ့ၢ်တၢ်ကျိၤဒ်ယတတဲလၢၤဘၣ် ပသ့ၣ်ညါတ့ၢ်လံအီၤခဲလၢာ်လီၤ. အဝဲလၢယူာ်ထီၣ်ဂုာ်လၢပှၢ်မုၢ်ကနၢဒီး ပှၤလၢအကွၢ်ထီၣ်တၢ်သ့ၣ်တဖၣ်အံၤန့ၣ် ဒိးန့ၢ်က့ၤတၢ်မူ ဒီးပှၤကညီဖိခွါအံၤ ခီဖျိလၢကဘၣ်ယၤတၢ်ယူာ်ထီၣ်လၢထူၣ်စုညါအလိၤ, ဒီးပှၤလၢအနာ်အီၤသ့ၣ်တဖၣ်အံၤန့ၣ် ကမၤန့ၢ်က့ၤ တၢ်သူၣ်ခုသးခု, ဒီး ဒီးတၢ်မူတၢ်မၤန့ၣ် တၢ်အုၣ်က့ၤခီၣ်က့ၤ ပထံၣ်ဘၣ်ဝဲ, ဒီးယကမူဃီပှၤခဲလၢာ်ဆူယအိၣ်လီၤ. အဆၢဖိ 32 န့ၣ်, 1 ပ့းတရူး အဆၢဒိၣ် 2 အဆၢဖိ 2 န့ၣ်, အဝဲဒၣ်မ့ၢ်တၢ်မၤပူၤဖျဲးပတၢ်ဒဲးဘး, ဒီးတမ့ၢ်ဘၣ်ထဲပတၢ်ဒဲးဘးဧိၤဘၣ်, မ့ၢ်ပှၤဟီၣ်ခိၣ်ဖိခဲလၢာ်အတၢ်ဒဲးဘးစ့ၢ်ကီးလီၤ. ယကမူဃီပှၤခဲလၢာ်ဆူယအိၣ် ဒ်ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲအတၢ်တူၢ်သံဘၣ်အဂဲၤဆၢထၢၣ်သမူထီၣ်က့ၤသ့ၣ်တဖၣ်အံၤ, ဒီးတမ့ၢ်ထဲလၢပဝဲပတၢ်ဒဲးဘးဧိၤဘၣ်, ပှၤဟီၣ်ခိၣ်ဖိခဲလၢာ် အဃိသတးဒီးတၢ်ဝဲအံၤအဖီခိၣ်ဒုး ပကဘၣ်ဆိကမိၣ်က့ၤလီၤတံၢ်လီၤဆဲးလီၤ. ယွၤလၢပဘါအီၤတဂၤအံၤန့ၣ် ပသ့ၣ်ညါလီၤ ဟီၣ်ခိၣ်ဖိခဲလၢာ်အပၢ်, ဟီၣ်ခိၣ်ဖိခဲလၢာ်အပၢ်, တမ့ၢ်ထဲလၢပတၢ်ဒဲးဘးဧိၤဘၣ်, ပဝဲပှၤခရံာ်ဖိအဂီၢ်ဘၣ်, ပှၤဟီၣ်ခိၣ်ဖိခဲလၢာ်အဂီၢ်စ့ၢ်ကီး, အဝဲနီၢ်ကစၢ်ဒၣ်ဝဲ တူၢ်သံအသး, ဒီးအတၢ်မၤန့ၢ်အံၤစ့ၢ်ကီး မ့ၢ်ဝဲဒၣ်ပှၤဟီၣ်ခိၣ်ဖိခဲလၢာ်အဂီၢ်စ့ၢ်ကီးန့ၣ်လီၤ. အဃိသတးဒီးပကက့ၤထဲက့ၤပတၢ်ဂ့ၢ်ဖိ, ဒီးလၢပတၢ်အိၣ်မူန့ၣ် ပအိၣ်မူဝဲသ့ဝဲဒ်လဲၣ် လံာ်ယိၤဟၣ်အဆၢဒိၣ် 12, 27, 33 န့ၣ် အတၢ်ပာ်ဖျါသ့ၣ်တဖၣ်ဒီး ထဲတမံၤလၢပဘၣ်ဆိကမိၣ်က့ၤအီၤန့ၣ် ဒ်ခရံာ်အတၢ်တူၢ်သံအသး အတၢ်တူၢ်တၢ် အတၢ်ကီတၢ်ခဲတၢ်ဘၣ်ယိၣ်သ့ၣ်တဖၣ်န့ၣ် ပထံၣ်ဘၣ်လၢအဆၢဖိ 17 အသိးန့ၣ် လၢတၢ်ကီတၢ်ခဲ ဆၢကတီၢ်ဒၣ်လဲာ်န့ၣ် ကဘၣ်နာ်ယွၤ. ကစၢ်ခရံာ်အိၣ်ဒီးအတၢ်သူၣ်ကိၢ်သးဂီၤလီၤ. တၢ်သူၣ်ကိၢ်သးဂီၤသ့ၣ်တဖၣ်ဘၣ်ဆၣ်နာ်က့န့ၣ် အဝဲနာ်ယွၤအတၢ်သုးတၢ်ကျဲၤသ့ၣ်တဖၣ်အသိးန့ၣ် ပဝဲလၢပှၤခရံာ်ဖိလၢမုၢ်မဆါတနံၤညါအံၤန့ၣ် ပဘၣ်ကွၢ်ဆၢၣ်မဲာ်တၢ်လီၤ. ပဘၣ်ကွၢ်ဆၢၣ်မဲာ်တၢ်လီၤ, ပဘၣ်လဲၤခီဖျိတၢ်လီၤ. ဘၣ်ဆၣ်ပဘၣ်သ့ၣ်ညါဝဲဒၣ်လၢယွၤအိၣ်ဒီးအတၢ်သုးတၢ်ကျဲၤ အတၢ်တိာ်လီၤတံၢ်လီၤဆဲးလၢပဂီၢ်. ပမ့ၢ်ကွၢ်က့ၤလံာ်ရိမ့ၤအဆၢဒိၣ် 8 အဆၢဖိ 28 န့ၣ်, ဒီးပသ့ၣ်ညါလၢပှၤလၢအအဲၣ်ယွၤ, ပှၤလၢအဘၣ်တၢ်ကိးအီၤဒ်တၢ်ကူၣ်ပာ်အသိးတဖၣ်န့ၣ် တၢ်ခဲလၢာ်မၤဃုာ်သးလၢတၢ်ဂ့ၤအဂ့ၢ်လီၤ. အဃိသတးဒီးရိမ့ၤန့ၣ် ပာ်ဖျါထီၣ်ဝဲဒၣ်လီၤတံၢ်လီၤဆဲးလီၤ. ပှၤလၢအအဲၣ်ယွၤသ့ၣ်တဖၣ်အဂီၢ်, ပှၤလၢအဘၣ်တၢ်ကိးအီၤသ့ၣ်တဖၣ်အဂီၢ်န့ၣ် ယွၤအိၣ်ဒီးအတၢ်ကူၣ်ပာ်လီၤတံၢ်လီၤဆဲးလီၤ. တၢ်လၢခဲလၢာ်လၢမၤဃုာ်သး, တၢ်ကီတၢ်ခဲတၢ်ကွၢ်ဆၢၣ်မဲာ်မ့ၢ်ဂ့ၤ, တၢ်သူၣ်ခုသးခုမ့ၢ်ဂ့ၤ, တၢ်ခဲလၢာ်န့ၣ်မ့ၢ်တၢ်ဂ့ၤအဂ့ၢ်လၢပဂီၢ်လီၤ. အဃိသတးဒီး လၢတၢ်ကီတၢ်ခဲတၢ်ကွၢ်ဆၢၣ်မဲာ်အပူၤဒၣ်လဲာ်န့ၣ် ပဘၣ်တူၢ်လိာ်အဲၣ်လီၤထွဲဒ် ခရံာ်နီၢ်ကစၢ်ဒၣ်ဝဲတူၢ်လိာ်အဲၣ်လီၤထွဲယွၤအတၢ်ဘၣ်သးအကျဲအသိးန့ၣ် မ့ၢ်တၢ်ပာ်ဖျါစ့ၢ်ကီး လၢပဝဲဒၣ်သ့ၣ်တဖၣ် ဒ်သိးဒီးပကလီၣ်ဖျါထီၣ်က့ၤယွၤအလၤကပီၤလၢပှၤလၢ တထံၣ်သ့ၣ်ညါဒံးသ့ၣ်တဖၣ်အဂီၢ်စ့ၢ်ကီးလီၤ. လၢခံတမံၤန့ၣ်မ့ၢ်ဝဲဒၣ် တၢ်ကီတၢ်ခဲဆၢကတီၢ်န့ၣ် မ်အသုတဃု ဖဲလၢတၢ်မၤဘူၣ်သးလၢပဂီၢ်တဂ့ၤ မၤတၢ်လၢယွၤလၤကပီၤအဂီၢ်, ပတၢ်အိၣ်မူ ပဆိကမိၣ်အီၤသ့လီၤ. တၢ်ကီတၢ်ခဲအဆၢကတီၢ်န့ၣ် တၢ်လၢပဃုအီၤန့ၣ်မ့ၢ်ဝဲဒၣ်လၢ တၢ်မၤဘူၣ်ပသးလီၤ. ဒ်သိးဒီးပကအိၣ်ဒီးတၢ်သူၣ်ခုသးခု တၢ်မၤဘူၣ်သးကန့ၢ်အဂီၢ်န့ၣ် ပလဲၤတၢ်ပဃုတၢ်, ဘၣ်ဆၣ်နာ်က့န့ၣ် တၢ်လၢယအဲၣ်ဒိးပာ်ဖျါထီၣ်ဝဲန့ၣ် လၢအဆၢကတီၢ်ဒၣ်လဲာ်န့ၣ် မ်သုတဃုထဲလၢတၢ်မၤဘူၣ်သးလၢပဂီၢ်ဒၣ်ပဝဲတဂ့ၤ, ပဘၣ်ဃုတၢ်လၢယွၤလၤကပီၤအဂီၢ်, တၢ်ကတိၤလၢအမ့ၢ်ဝဲဒၣ်ကစၢ်ခရံာ်စူးကါဝဲ လၢအမ့ၢ်ဝဲဒၣ်ပၢ်ဧၢ ဒုးလၤကပီၤနမံၤတက့ၢ်. ဒီးကစၢ်ခရံာ်အနီၢ်ကစၢ်ဒၣ်ဝဲန့ၣ် ထံၣ်ဘၣ်ဝဲဒၣ်ပၢ်လၤကပီၤန့ၣ် ဒိၣ်န့ၢ်ဒံးအတၢ်ကီတၢ်ခဲလီၤ. လၢအတၢ်ကီတၢ်ခဲအပူၤဒၣ်လဲာ်န့ၣ် ပၢ်လၤကပီၤအံၤန့ၣ် ကဘၣ်ပၢ် ကဘၣ်လၤကပီၤ, ခရံာ်အတၢ်တူၢ်သံသးအဖီခိၣ်န့ၣ် သိၣ်လိ ပဝဲနၤယၤသ့ၣ်တဖၣ်စ့ၢ်ကီးအလီၢ်အိၣ်လၢ တၢ်ကီတၢ်ခဲဆၢကတီၢ် ပကမ့ၢ်ပှၤသ့ၣ်တဖၣ်လၢ ပဘၣ်မၤလၤကပီၤ, ဘၣ်ဃုထၢလၢတၢ်လၤကပီၤလၢယွၤအဂီၢ်လီၤ. လၢခံ 33 ဒူၣ်လၢ 33 တၢ်တူၢ်သံသးလၢ အံၤန့ၣ်မ့ၢ်တၢ်မၤန့ၢ်အပနီၣ်လီၤ. ခဲကနံၣ်အံၤဟီၣ်ခိၣ် အခိၣ်ကဘၣ်ဟးထီၣ်ကွံာ်အီၤလီၤ. တၢ်တူၢ်သံသးမ့ၢ်တၢ်မၤန့ၢ်လၢပဂီၢ်, ဒီးပဝဲဒၣ်သ့ၣ်တဖၣ် လၢတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်အပူၤဒၣ်လဲာ်န့ၣ် ပကမ့ၢ်ပှၤသ့ၣ်တဖၣ်လၢအမၤန့ၢ် မုၣ်ကီၤလံၢ်အစိကမီၤ မုၣ်ကီၤလံၢ်အတၢ်မၤတံာ်တာ်အီၤသ့ၣ်တဖၣ်, တၢ်လံာ်စီဆှံသိၣ်လိပှၤ, ဒ်န့ၣ်အသိးတၢ်ပူၤဖျဲးတၢ်ဒဲးဘးဒီးတၢ်ပျံၤတၢ်ဖုး, လံာ်တၢယိၤဟၣ်အဆၢဒိၣ် 3 အဆၢဖိ 8 န့ၣ် ပာ်ဖျါထီၣ်ဝဲဒၣ်, အဂ့ၢ်ဒ်အံၤ, မုၣ်ကီၤလံၢ်မၤတၢ်ဒဲးဘးအခိၣ်တုၤလံလံန့ၣ်လီၤ. ယွၤအဖိခွါအိၣ်ဖျါတ့ၢ်ဝဲလၢတၢ်အံၤအဂ့ၢ်, ဒ်သိးအကမၤဟးဂီၤကွံာ်မုၣ်ကီၤလံၢ်အတၢ်မၤတဖၣ်လီၤ. ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲအတၢ်တူၢ်တၢ်, ဒီးအတၢ်မၤန့ၢ်သ့ၣ်တဖၣ်အံၤန့ၣ် မ့ၢ်တၢ်တခါလၢ တၢ်ပူၤဖျဲးဒီးတၢ်ဒဲးဘးဒီးတၢ်ပျံၤတၢ်ဖုးလီၤ. ဒ်ပဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်တၢ်အိၣ်မူန့ၣ် လံာ်စီဆှံသိၣ်လိလီၤတံၢ်လီၤဆဲးလီၤ. မုၣ်ကီၤလံၢ်မၤတၢ်ဒဲးဘးလၢအခီၣ်ထံးလံၤလံၤ. အဃိသတးဒီးမုၣ်ကီၤလံၢ်ဒုးကမၤဝဲဒၣ်မုၣ်ကီၤလံၢ်အတၢ်မၤလီၤ. ယွၤအဖိခွါအိၣ်ဖျါတ့ၢ်ဝဲလၢတၢ်ဂ့ၢ်အဂ့ၢ် ဒ်သိးအကမၤဟးဂီၤကွံာ်မုၣ်ကီၤလံၢ်အတၢ်မၤတဖၣ်လီၤ. ပမ့ၢ်ပှၤသ့ၣ်တဖၣ်လၢ ဒီးပအဲၣ်တ့ၢ်ယွၤ ဒီးပဘူၣ်ထီၣ်ဘါထီၣ်တ့ၢ်လံယွၤ, ပလူၤပိာ်ထွဲတ့ၢ်လံအီၤလၢကစၢ်ယ့ၣ်ၡူးခရံာ်အတၢ်သိၣ်တၢ်သီသ့ၣ်တဖၣ်အံၤအဃိသတးဒီး ဒ်ခရံာ်နီၢ်ကစၢ်ဒၣ်ဝဲမၤန့ၢ်တ့ၢ်လံဝဲမုၣ်ကီၤလံၢ်, အဝဲနီၢ်ကစၢ်ဒၣ်ဝဲ ထူၣ်ဖျဲးတ့ၢ်လံဝဲလၢတၢ်ဒဲးဘးဒီးတၢ်သံတၢ်ပူၤခဲလၢာ်ခဲဆ့အသိးန့ၣ်, နၤယၤပဝဲကိးဂၤသ့ၣ်တဖၣ်အံၤစ့ၢ်ကီး, မ်ပကကွၢ်မၤလိက့ၤခရံာ်အတၢ်တူၢ်သံသးဒီးအတၢ်ဂဲၤဆၢထၢၣ်သမူထီၣ်က့ၤအဖီခိၣ်န့ၣ်, ပကမ့ၢ်ပှၤသ့ၣ်တဖၣ်လၢအမၤန့ၢ်မုၣ်ကီၤလံၢ်လၢလၢပှဲၤပှဲၤအဂီၢ်န့ၣ် အလီၢ်အိၣ်ဝဲဒၣ်စ့ၢ်ကီးလီၤ. အဃိသတးဒီးလၢမုၢ်ဂီၤ ဒ်လံာ်စီဆှံလံာ်ယိၤဟၣ်အဆၢဒိၣ် 12 အဆၢဖိ 27, 33 အတၢ်ပာ်ဖျါဒ်ယထံၣ်ဝဲယမၤလိန့ၢ်တၢ်အသိးန့ၣ်, ပာ်ဖျါထီၣ်ဝဲလီၤ. အဝဲနၤယၤသ့ၣ်တဖၣ်စ့ၢ်ကီး မ်ပကမၤလိအါထီၣ်က့ၤ, ဒီးပကမၤလိက့ၤကစၢ်ခရံာ်အတၢ်တူၢ်သံသး တၢ်မၤနၢၤသ့ၣ်တဖၣ်အဖီခိၣ်ဒီး ပကအိၣ်မူဆူညါဒ်ခရံာ်နဲၣ်လိာ်တ့ၢ်လံပှၤအသိးန့ၣ် မ့ၢ်တၢ်ဟ့ၣ်ဘါတစဲးတက့ၢ်လီၤ. မ်ယွၤဆိၣ်ဂ့ၤဘၣ်ကလုၢ်ကထါ, ဒီးဆိၣ်ဂ့ၤဘၣ်ပဝဲကိးဒံနီၢ်ဂၤန့ၣ်တက့ၢ်.